ဂီၤလၢအဂ့ၤ တမူတကိးဒီပုၢ်ဒီဝဲၢ် ပှၤကွၢ်တၢ်ကစီၣ်ဖိသ့ၣ်တဖၣ်ကိးဒံနီၢ်ဂၤဒဲး, တနံၤညါအံၤ ယဟဲရၤလီၤပၠးသုတၢ်ကစီၣ်ဒီးလံနီၤ. ဒီးတနံၤညါသုကထံၣ် ယ coffee အခွးတဘ့ၣ် လီၤဆီတစဲးဖိနီၤ, လၢအပူၤကွံာ်အပူၤကွံာ်န့ၣ် ယတပာ်ဖျါထံခွးလၢယမဲာ်ညါဘၣ်. အဝဲ coffee နီၤ, တမ့ၢ်ထံလၢအဝဲတမံၤဘၣ်, ခဲကီးပှၤကဆိကမိၣ်မးဘၣ်ဖုး. Coffee တခါအံၤန့ၣ် ယဒိးန့ၢ်ဘၣ်လၢပှၤဆှၢဒုးအီၣ်ယၤလၢကံၢ်မဲ လၢ เชียงใหม่, ကိးဝဲဒၣ်အ coffee တခါန့ၣ် အမံၤလၢ Metal Drum Coffee. မ့မ့ၢ်လၢ metal drum န့ၣ် ယဆိကမိၣ်သးလၢပတလိၣ်တဲအါလၢၤဘၣ်. တၢ်လၢ drum န့ၣ်ဒီး အခီပညီကျိၣ်န့ၣ်လီၤ. ကျိၣ်အ coffee န့ၣ်လီၤ. ကျိၣ်ထူကျိၣ်မတၤဒ်လဲၣ်ကန့ၣ်မ့ၢ်နီၤ. အဃိသတးဒီးအဝဲအံၤန့ၣ် အဝဲ ဆှၢဒုးအီၣ်ယၤ ခံဒၢ အဃိသတးဒီးတိခိၣ်ဖဲ ယကျဲအီၣ်တိခိၣ်တဘျီန့ၣ် တၢ်ယတသ့ၣ်ညါအံၤနီၤ, အခီပညီ coffee တခါအံၤန့ၣ် ကဘၣ် ပကတဲယဲန့ၣ် နကဘၣ်ပှဲၤဝံၤမး, ယလူလီၤဝဲဒၣ်လၢထံချီကျါခွံးခွးဒ်အီၣ်က့ၤ ထွံၣ်ထွံၣ် မၤကညီထးခိၣ်ယၤန့ၣ်တကဲလၢၤဒီး ဘၣ်ဆၣ်နာ်က့ဒီးဝံၤက့ၤမးနီၤ coffee တခါအံၤ ဒီးဒီပုၢ်ဒီဝဲၢ်သ့ၣ်တဖၣ်လၢမ့ၢ်အဲၣ်ဒိးအီၣ်နီၤ, မ့ၢ်အဲၣ်ဒိးအီၣ်န့ၣ် သု contact သ့နီၤ. Coffee တခါန့ၣ် ယုၢ်ဝဲဒၣ်အမံၤလၢယိၤကျိာ်န့ၣ် กาแฟมโหระทึก, ဟ့ၣ်တ့ၢ်ဃာ်ဝဲဒၣ်ဒီးအ phone number မ့ၢ်နီၤ, အ phone number လၢကံၢ်မဲအ phone number န့ၣ် ဝး53 852 62ဝး ဝး53 852 62ဝး, အဝဲန့ၣ်အ phone number, မ့ၢ်အဲၣ်ဒိး ယိၤတဲဒၣ်မ့ၢ် สนใจ မ့ၢ်နီၤ, နမ့ၢ် สนใจ န့ၣ် န contact ဝဲလၢ phone number ဝဲအံၤသ့, ဒီး coffee အကစၢ်န့ၣ် လီၤဂာ်ဘၣ်ယၤလၢအဝဲအိၣ်ဒီးအတၢ်ဖံးတၢ်မၤ လၢအဝဲကွၢ်ထွဲစ့ၢ်ကီးဝဲဒၣ် ပှၤဖိသၣ်သ့ၣ်တဖၣ် လၢသူၣ်ထီၣ်န့ၢ်ဝဲဒၣ် ဒ်သိးဒီး border မ့ၢ်နီၤ, လၢကဘၣ်ကွၢ်ထွဲဝဲဒၣ်ပှၤလၢ ပကတဲတ့ၢ်မးလၢပှၤလၢအတၢ် အကျိၣ်အစ့တဂၤသ့ၣ်တဖၣ်အဂီၢ်, အဃိသတးဒီးယဆိကမိၣ်သးလၢ သုမ့ၢ် order coffee ဝဲအံၤန့ၣ်ဒီး ကကဲဘျုးကဲဖှိၣ်စ့ၢ်ကီးလၢပှၤဖိဒံဖိသၣ်သ့ၣ်တဖၣ်န့ၣ်အဂီၢ်န့ၣ်လီၤနီၤ. ဒ်သိးဒီးယတဲန့ၣ်လီၤဝံၤမး OK ပကဟဲဆူတၢ်ကစီၣ်တခီနီၤ. တၢ်ကစီၣ်န့ၣ် နီၢ်ကီၢ်န့ၣ် ယဘၣ်ရၤလီၤလၢမဟါတနံၤလံ, ခီဖျိလၢယလဲၤလၢပီၣ်လဲၣ်နံၤလၢ ชลบุรี အဃိသတးဒီးယတချုးဘၣ်, ဒီးယကဟဲက့ၤဖးဖျါထီၣ်န့ၢ်က့ၤသု ဒီပုၢ်ဒီဝဲၢ်သ့ၣ်တဖၣ်လၢတဂီၤညါအံၤ မ့ၢ်ဝဲဒၣ်တၢ်ကစီၣ်လၢ Mark Rutte, Rutte နီၤ, အဝဲကွဲးဆၢက့ၤဝဲဒၣ် Danish ဖိအတၢ်ပရၢ ကွဲးဆၢက့ၤဝဲဒၣ်ဒ်အံၤ, တဲဝဲဒၣ်လၢ အိၣ်မုာ်ဆိးပၢၤ Danish, စံးဘျုးနၤလၢနကွဲးတၢ်ပရၢဆူယအိၣ်, ဒုးဖျါထီၣ်ဝဲဒၣ်လၢ နၤဒီးပှၤအါဂၤဘၣ်ယိၣ်တၢ်လၢပှၤကတံာ်ထီလၢလ့ပူၤတဖၣ်အဂီၢ် ကိးဂၤဒဲးဂုာ်ကျဲးစၢးသပှၢ်ပှၢ်လၢကဒုးဟဲက့ၤထီၣ်ပှၤသ့ၣ်တဖၣ်လၢအဆိချ့, ဒီးနဃ့လၢယကမၤစၢၤ မ့ၢ်လၢ Netherlands ကီၢ်နၢ်ပၢၢ်ထံအဂ့ၢ်အဃိန့ၣ်လီၤ. မ့ၢ်တၢ်ဃ့လၢယနၢ်ပၢၢ်သ့, ဘၣ်ဆၣ်တၢ်ဂ့ၢ်တခါအံၤ ကဘၣ်မ့ၢ်ပှၤလၢအသ့လီၤဆီဒၣ်တၢ်အတၢ်မၤန့ၣ်လီၤ. မ့ၢ်လၢလ့ပူၤအိၣ်ထဲထံ ပှၤလၢလဲၤမၤစၢၤတၢ်တဖၣ်အဖုအါအဃိ ကဘၣ်ရဲၣ်ကျဲၤမ့ၢ်မုာ်နီၢ်, ဒီးကၠီၣ်တဲၣ်ကဘၣ်မ့ၢ်ပှၤရဲၣ်ကျဲၤတၢ်. တုၤခဲအံၤ ပထံၣ်ဘၣ်လၢကၠီၣ်တဲၣ်ပဒိၣ် ဃ့တၢ်မၤစၢၤလၢထံဂၤကီၢ်ဂၤ ပတထံၣ်ဘၣ်ဒံးဘၣ်. ပတထံၣ်ဘၣ်, တထံၣ်ဘၣ်ကၠီၣ်တဲၣ်ပဒိၣ်ဃ့တၢ်မၤစၢၤလၢထံဂၤကီၢ်ဂၤဒံးဘၣ်. အိၣ်ဒၣ်ဝဲ အိၣ်ဒၣ်ထဲလၢပှၤအဲကလံးဖိ ပှၤအဲကလံးဖိသၢဂၤ ဒီးကီၢ်အမဲရကၤအသုး လၢဟီၣ်ကဝီၤဖဲန့ၣ်သ့ၣ်တဖၣ်န့ၣ်လီၤ. ဒီးတၢ်ပရၢန့ၣ်ကွဲးကဒီးဆူဝဲဒၣ်ဒ်အံၤ, fun hacks, fun hack အကဲဝဲဒၣ် ပကတဲဒ်လဲၣ် စဲးတွံၢ်ထံ အ company ဖးဒိၣ်လၢကီၢ် Netherlands ကတိၤသကိးတၢ်ဒီးကၠီၣ်တဲၣ်, ဒီးကဟဲလၢကၠီၣ်တဲၣ်ကီၢ်လၢအဆိအချ့လီၤ. ဒ်သိးကသ့ၣ်ညါဝဲမ့ၢ်ဘၣ်မၤစၢၤလၢကျဲဒ်လဲၣ်. ကွဲးကဒီးဆူမဲာ်ညါဒ်အံၤ, ခဲအံၤပှၤမၤစၢၤတၢ်သ့ၣ်တဖၣ် ဖဲန့ၣ် ဃုကျဲလၢကမၤစၢၤဖိသၣ် ကဟးထီၣ်ဝဲလၢလ့ပူၤ, ကဟးထီၣ်ဘၣ်လၢလ့ပူၤ, ဒီး လဲၤသးသ့လၢကဟဲ ကဃ့တၢ်မၤစၢၤ, ကဃ့တၢ်မၤစၢၤအါထီၣ်စ့ၢ်ကီးန့ၣ်လီၤ. ပအိၣ်ခိးကနၣ် ဖဲပပှၤလဲၤမ့ၢ်တုၤ ကမၤဝဲဒ်လဲၣ်, ကသူကျဲဒ်လဲၣ်, ဒီး တၢ်ကဘၣ်သူသ့ၣ်တဖၣ်န့ၣ်လီၤ. ယမုၢ်လၢ်ဒ်သိးနၤ လၢဖိသၣ်တဖၣ်ကဟဲထီၣ်က့ၤဘၣ်ဂ့ၤဂ့ၤ, စံးဘျုးနၤကဒီးတဘျီ လၢနကွဲးတၢ်ပရၢဆူယအိၣ် လၢနတၢ်သးအိၣ်အါဘၣ်ပှၤသ့ၣ်တဖၣ်အဃိန့ၣ်လီၤ. ဆဲးလီၤမံၤ Mark Rutte အဝဲအံၤန့ၣ် Netherlands အကီၢ်ခိၣ်ကွဲးဆၢကဒါက့ၤဝဲဒၣ် Danish ဖိ အတၢ်ပရၢလံန့ၣ်လီၤ. အဃိသတးဒီးအဝဲအံၤန့ၣ် ပကဘၣ်ခိးကွၢ်ကဒါက့ၤလၢ company ထံ Van Heck အဝဲ ခဲအံၤဒ်ဟဲတုၤလံအသး ယဆိကမိၣ်သးလၢယိၤကီၢ် မ့ၢ်က plan လီၤဝဲဒၣ်ဒ်လဲၣ် ကမၤဝဲဒၣ်ဒ်လဲၣ် ဒီးမၤစၢၤဝဲဒၣ်ကသ့ဒ်လဲၣ်. အခီပညီန့ၣ် တဲဒၣ်ကဘၣ်ဟဲကွၢ်ဝံၤမး တၢ်လၢလိၣ်သ့ၣ်တဖၣ်န့ၣ်မးန့ၣ် ကဘၣ်ဃုက့ၤလၢခံ တဲဝဲဒၣ်ကန့ၣ်မ့ၢ်နီၤ အမျိုးအစားန့ၣ်မၤသးဒ်န့ၣ်. အဝဲန့ၣ်ဘၣ်ဃးဒီး Danish ဖိ အတၢ်ပရၢအဂ့ၢ် ဒီးမ့မ့ၢ်ဒီးတၢ်ကစီၣ်လၢအဂၤတခါကဒီးန့ၣ် တၢ်ကစီၣ်စဲးပြဲးစဲးပြဲးနီၤ လၢန့ၣ်တစဲးလၢအံၤတစဲး ဖဲမဟါတနံၤ 7 7 2018 8 နၣ်ရံၣ် 15 ပနံး ဖဲမုၢ်နၤခီ ကါလၢတီဆှၢပှၤဟးဃုတၢ်ထူၣ်ဖျိလၢလ့ခိၣ် လီၤတဲာ်လၢကွၢ်ပူၤ ယိးဝဲဒၣ်အမ့ၢ် 20 ဘၣ်ဒိဝဲဒၣ်ခဲလၢာ်န့ၣ် ယဲၢ်ဂၤ, ပှၤမၤစၢၤတၢ်အကရၢလၢအဘၣ်ဒိန့ၣ် အမံၤဝဲဒၣ်လၢ มูลนิธิเมตตาธรรม န့ၣ် ဘၣ်ဒိဝဲဒၣ်လွံၢ်ဂၤ, ဒီးပီၣ်တ့ၣ်တုန့ၣ် ဘၣ်ဒိဝဲဒၣ်တဂၤန့ၣ်လီၤ. ဒီးလၢပှၤဘၣ်ဒိယဲၢ်ဂၤအကျါန့ၣ် ဘၣ်ဒိနးဝဲဒၣ်တဂၤ, အဝဲအံၤန့ၣ် မ့ၢ်ပှၤလၢအလဲၤမၤစၢၤတၢ်သ့ၣ်တဖၣ် မ့ၢ်ဝဲဒၣ် ကါလၢအမၤစၢၤတၢ်န့ၣ် ဒ်သိးဒ်တဲတ့ၢ်လံလၢညါန့ၣ်နီၤ ကါလၢအကစီၤထီၣ်လၢ off road, off road သ့ၣ်တဖၣ်အကါ လၢလဲၤမၤစၢၤတၢ် ထီၣ်ဝဲဒၣ်လၢတၢ်ကပိာ်တၢ်ကပၤဒီးအကါန့ၣ် လီၤတဲာ်ဝဲဒၣ်လၢကွၢ်ပူၤ, ပှၤဘၣ်ဒိဝဲဒၣ်ခဲလၢာ်န့ၣ် ယဲၢ်ဂၤန့ၣ်လီၤ. ဖဲမဟါ 8 နၣ်ရံၣ် 15 ပနံး မုၢ်ဟါခီ, မုၢ်နၤခီနီၤ. ဒီးဖဲမဟါတနံၤစ့ၢ်ကီး 7 7 2018 ဟါခီလီၤ 6 နၣ်ရံၣ်တခီ, သီခါဖးဒိၣ်လၢအမံၤလၢ ครูบาแสงล่า သီခါဒိၣ်လၢဖၠါ တဖျၢၣ်ကိးဝဲဒၣ်မံၤလၢ พระธาตุสายเมือง အိၣ်ဝဲဒၣ်လၢ ဝ့ၢ်ထၣ်ခံလ့း တၢ်ဆံလ့း ကီၢ်ပယီၤ အဟဲမၤဝဲဒၣ်တၢ်အိးထီၣ်ဝဲလ့ ယိၤကိးဝဲဒၣ်လၢ พิธีเปิดถ้ำ န့ၣ်လီၤ. အဝဲ ဟဲနုာ်ဝဲဒၣ်လၢယိၤကီၢ်မ့ၢ်နီၤ, ဒီးဟဲဃ့ဘါထုကဖၣ်သးကမီၤတၢ်, ဒီးသူဝဲဒၣ်လၢအတၢ်စူၢ်တၢ်နာ်တကပၤန့ၣ် တဲဝဲဒၣ်လၢဟဲအိးထီၣ်ဝဲဒၣ်လ့န့ၣ်လီၤ. မ့ၢ်ဘျီန့ၣ် ဖဲမဟါတနံၤစ့ၢ်ကီး 7 7 2018 ဟါခီလီၤ 5 နၣ်ရံၣ် 35 ပနံး ထံလၢတၢ်လီၢ်ကလၢၤခံဒီးတၢ်လီၢ်ကလၢၤသၢန့ၣ် လီၤစှၤဝဲဒၣ်ဖးဒိၣ်လံ, ဒီးကိးဂၤဒဲးမၤသကိးတၢ်ဆူၣ်ဆူၣ် တဲဝဲ, တၢ်စးထီၣ်ယူၤလီၤထံအလီၢ်, ဖဲတၢ်စးထီၣ်ယူၤလီၤထံအလီၢ်န့ၣ်နီၤ ထံယီၤဝဲဒၣ် 50 centimeter, 50 centimeter ဒီးခီပညီ ကဘၣ်ခီၣ်လ့ခိၣ်ဆူၣ်ကတၢၢ်လီၤသု. မ့ၢ်ဝံၤလီၤန့ၣ် မ့မ့ၢ်လၢလ့ခိၣ်ထီၣ်န့ၣ် ထံယီၤဝဲဒၣ် 24 centimeter န့ၣ်လီၤ. အခီပညီန့ၣ် တဲဝဲဒၣ်လၢထံန့ၣ်လီၤကွံာ်ဃးဃ့လံ ခဲခါအံၤန့ၣ်, ထံလီၤကွံာ်ဃးဃ့လံဒီးထံမ့ၢ်လီၤကကါအံၤန့ၣ်, မ့ၢ်လီၤဝဲဒၣ်ကွ့ၢ်ကွ့ၢ်န့ၣ် ယဆိကမိၣ်သးလၢ ပှၤလၢအဂုာ်ကျဲးစၢးတၢ်သ့ၣ်တဖၣ်ဖဲန့ၣ်န့ၣ် အတၢ်ကဟဲက့ၤကွဲထီၣ်ဖိသၣ်သ့လီၤ. ဘၣ်ဆၣ်သနာ်က့ဒီး ထံဂၤကီၢ်ဂၤတနီၤန့ၣ် ဘၣ်ယိၣ်ဘၣ်ဘှီတၢ်စ့ၢ်ကီး, တဲဝဲဒၣ်လၢတၢ်ကကွဲဟဲက့ၤထီၣ်က့ၤဖိသၣ် လၢတၢ်ချၢအံၤန့ၣ် မ့ၢ်တၢ်လၢအလီၤဘၣ်ယိၣ်အဒိၣ်ကတၢၢ်န့ၣ်လီၤ. တဲဝဲဒၣ်ဘၣ်မတၤဒုးဃိသတးလဲၣ် ပှၤလၢအယူၤထံသ့ၣ်တဖၣ်န့ၣ် သ့ၣ်ညါဝဲဒၣ် ကျဲလၢလဲၤဝၢ်လီၤ ကျဲလၢကဟဲက့ၤ နလဲၤဝၢ်လီၤန့ၣ် နလဲၤစုယၢ်ခီ နလဲၤတဂၤန့ၣ် ကညီဒံး နမ့ၢ်ဟဲက့ၤ ကဟဲက့ၤဒီးဖိသၣ်န့ၣ် မ့ၢ်တၢ်လၢအလီၤပျံၤဒိၣ်မး တဲဝဲ. အခီပညီန့ၣ် အဲၣ်ဒိးတဲဝဲဒၣ်လၢ အိၣ်ဒီးတၢ်ဘၣ်ယိၣ်ဘၣ်ဘှီဒိၣ်မးန့ၣ်လီၤ. ဒီးဖဲမဟါတနံၤစ့ၢ်ကီး တၢ်ကစီၣ် ဖိဆံးပၢထီၣ်တခါတဲဝဲဒၣ်လၢ ထံၣ်ဝဲဒၣ် တၢ်ကပီၤဖျါထီၣ်ဝဲဒၣ်လၢလ့ဒီ လ့ဖီခိၣ်န့ၣ်မ့ၢ်နီၤ ဆံးဆံးကိာ်ဖိတဆူတဲဝဲဒၣ်. တၢ်အဃိသတးဒီးန့ၣ် ပှၤတယာ်ဝဲဒၣ်လၢပှၤထံၣ်တၢ်ကပီၤကန့ၣ်န့ၣ် ပှၤကဘၣ်ဟးဃုလီၤ. တၢ်ကပီၤဝဲန့ၣ်မ့ၢ်အလီၢ်လိၤဖဲလဲၣ်တီၤလဲၣ်. အလီၢ်မ့ၢ်လိၤဖဲန့ၣ်န့ၣ် ယဆိကမိၣ်သးလၢပှၤကဘၢၣ်ဖျိဝဲဒၣ်လီၤတံၢ်လီၤတၢ်တဆူန့ၣ်. အဃိသတးဒီးအဝဲအံၤန့ၣ် မ့ၢ်တၢ်ကစီၣ်လၢဟဲ update ဂုၤဒီပုၢ်ဒီဝဲၢ်သ့ၣ်တဖၣ်လၢတဂီၤညါအံၤန့ၣ်လီၤ. ဒီးတနံၤညါအံၤတဲတၢ်ကထီၣ်ဘးမနုၤ 10 လီၤ. အဃိသတးဒီး ယဆိကမိၣ်သးလၢတနံၤညါအံၤတၢ်ကစီၣ်ဒီးကအိၣ်ဒၣ်ပှဲၤအံၤလီၤနီၤ. ကိးနီၢ်ဂၤဒဲး ကအိၣ်ဆူၣ်အိၣ်ချ့သုဝဲ တၢ်ဘျုးတၢ်ဖှိၣ်ဒိၣ်မးန့ၣ်လီၤ.